တုၤလၢယဲၢ်န့ၣ်လီၤ. ယကစိၤတၢ်လၢယပျုၢ်, ယွၤဧၢ, ဘိးဘၣ်သ့ၣ်ညါယၤလၢယကတဲာ်ဒီးယမုၢ်နံၤတဖၣ် အတၢ်ပှဲၤအံၤပှဲၤနုာ်မ့ၢ်အဆံးအါလဲၣ်န့ၣ်တက့ၢ်. ယသးကလဲာ်အကတီၢ်ဖဲလဲၣ်ဖဲလဲၣ် တၢ်မိၣ်သ့ၣ်ညါယသးလီၤ. ကွၢ်ကွၢ်, နပာ်ယမုၢ်နံၤတဖၣ်လၢဖံးတဖၣ်လီၤ, ဒီးတစိၤဒၣ်ယၤန့ၣ် မၤအသးဒ်တၢ်နီတမံၤဘၣ်အသိးလၢနမဲာ်ညါလီၤ. ပှၤကညီတဂၤလၢ်လၢ် ဖဲအအိၣ်ဂၢၢ်ဆိးကျၢၤအခါန့ၣ် မ့ၢ်ထဲတၢ်ကလီကလီဧိၤလီၤ. ပှၤကညီလဲၤတၢ်ဒ်တၢ်ကဒုအသိး, မၤကိၢ်အသးလၢတၢ်ကလီကလီအဃိလီၤ. ပာ်ဖှိၣ်တၢ်ဒီး မ့ၢ်မတၤမတၤကထဲဖှိၣ်ဝဲန့ၣ် တသ့ၣ်ညါဘၣ်ဝဲဘၣ်. တနံၤပဝဲကိးဂၤဒဲး လၢပဝဲသုးခိၣ်အူယဲဘိၣ် အဝဲဟ့ၣ်ပလီၢ်ပှၤ အတၢ်စံးတၢၢ်တဲလီၤလၢကလုၢ်တသီၣ်အပူၤန့ၣ် ပမုၢ်နံၤမုၢ်သီသ့ၣ်တဖၣ်န့ၣ် တအိၣ်လၢပစုပူၤနီတဂၤဘၣ်န့ၣ် တၢ်ဝဲအံၤန့ၣ် အဆိကတၢၢ် တၢ်ဟ့ၣ်ပလီၢ်ပှၤလီၤ. ပှၤကညီအတၢ်ဂုာ်ကျဲးစၢးထဲလဲၣ်ထဲလဲၣ်သနာ်က့ဒီး တုၤကစၢ်ယွၤအမဲာ်ညါန့ၣ် ပှၤကညီအနံၣ်အလါန့ၣ် မ့ၢ်လၢတၢ်ဖုပူၤဖိလီၤ. မ့ၢ်လၢဖုပူၤဖိလီၤ. အဃိဒီးမး ပကပာ်သူၣ်ပာ်သးလၢအံၤတဟါအံၤ ယမုၢ်နံၤကလဲာ် ဖဲလဲၣ်ဆၢကတီၢ်လဲၣ်. ယမုၢ်နံၤကလဲာ် ဖဲလဲၣ်ဆၢကတီၢ်လဲၣ်. ပှၤကညီတဂၤလၢ ထိၣ်ဒွးအမုၢ်နံၤမုၢ်သီသ့ၣ်တဖၣ်န့ၣ် အဝဲလီၤဆီန့ၢ်ပှၤဂုၤပှၤဂၤ, တၢ်ပာ်သူၣ်ပာ်သး, တၢ်စံးတၢ်ကတိၤ, တၢ်ကွၢ်စိ, အဝဲလီၤဆီန့ၢ်ပှၤ. အဃိဒီးအမုၢ်နံၤမုၢ်သီသ့ၣ်တဖၣ် အနီၢ်ကစၢ်ဒၣ်ဝဲအိၣ်ဒီးတၢ်ကူၣ်ဘၣ်ကူၣ်သ့ ဖဲလၢကစၢ်ယွၤအသိးန့ၣ် ဟီၣ်ခိၣ်ချၢ ပတၢ်ဂုာ်ကျဲးစၢးတဖၣ်, ပနံၣ်ပလါတဖၣ်န့ၣ် လၢကစၢ်ယွၤအမဲာ်ညါတမ့ၢ်တၢ်နီတမံၤဘၣ်. မ့ၢ်တၢ်ကလီကလီလၢခဲလၢာ်အဃိဒီး ဖဲပတကဲထီၣ်တၢ်ကလီကလီအဆၢကတီၢ်န့ၣ် ပယီၤဖိတဲလၢအနိစ္စ, တၢ်လၢအနိစ္စန့ၣ် တၢ်တလၢတပှဲၤတဂၢၢ်တကျၢၤဧိၤ, ပတတုၤအဆၢကတီၢ်န့ၣ် ပှၤကွဲးထါတဂၤဒုး အဝဲတဲဝဲဒၣ်သးမုၢ်နံၤမုၢ်သီ လၢကစၢ်ယွၤအမဲာ်ညါန့ၣ် ဆံးအါလဲၣ်. သးအဲၣ်ဒိးသ့ၣ်ညါဘိးဘၣ်သ့ၣ်ညါသးတဘီ. အဃိဒီးတနံၤအံၤ ပဝဲၢ်အူယဲဘိၣ် လၢဖုသရၣ်မူလဲၤပတၢ်သးခုကစီၣ် ပတၢ်လဲၤတၢ်က့ၤ ယိၤကီၢ်ဒဲး ကယၤကီၢ်ဒဲးန့ၣ် ပမ့ၢ်လဲၤထီၣ်ကီၢ်ပယီၤထးခီန့ၣ် ပဘၣ်အိၣ်ဒၣ်လၢအဟံၣ်လီၤ. အဟံၣ်တဖျၢၣ်စ့ၢ်ကီး ခံကထၢဖးဒိၣ်လံ. ပဘၣ်လဲၤအိၣ်ကဒုအိၣ်ကဟၢ ဒီး တၢ်လဲၤတၢ်က့ၤတမံၤလၢ်လၢ်အပူၤန့ၣ် ပတပူၤဒီးအဝဲအဟံၣ်အကဒုဘၣ်. အိၣ်ဒီးတၢ်သုးတၢ်ကျဲၤခဲလၢာ်ခဲဆ့လီၤ. အဃိဒီးမ့ၢ်လဲၤတုၤဒဲးဝဲန့ၣ် Father နဟဲထီၣ်ယိၤကီၢ်ဝဲန့ၣ် ကယံာ်ပှဲၤသီလဲၣ်. တၢ်လဲၤဘူးလဲၤဆ့ နထိၣ်နဒွးကလဲာ်ထဲလဲၣ်. တဘျီဃီ အဝဲသုကွၢ်ဝဲတဘျီဃီလီၤ. သုကွၢ်ဝဲတဘျီဘၣ်တဘျီဝံၤဒီး သုကွၢ်ဝံၤဒီးတကတဲာ်ဖဲန့ၣ်ဘၣ်. အဝဲမ့ၢ်ဝဲဒၣ်အသရၣ်မုၣ် အမါသးဘိ အဒီမါဆံး ကတိၤလီၤအသး ယၤခီယၤခီ ဆိဒီးတၢ်လဲၤဘူးလဲၤဆ့လၢ ပလဲၤ campaign အဆၢကတီၢ်လၢယိၤကီၢ်န့ၣ် အဝဲကဲထီၣ်တဂၤ ခီၣ်လဲၣ်အသး, အဝဲန့ၣ်တမ့ၢ်တဘျီဘၣ် ကိးဘျီဒဲး ဖုသရၣ်မူလဲၣ်အိၣ်မူခါ, တၢ်လၢဖုသရၣ်မူလဲၣ်န့ၣ် ပှၤတီအူဖိသ့ၣ်တဖၣ်အလၤကပီၤလီၤ. ပှၤမ့ၢ်ယဲၢ်ထီၣ်န့ၣ် တီအူသရၣ်သမါထဲန့ၣ်န့ၣ် အတယဲၢ်တဖှံဧိၤ, အတယဲၢ်ဖးဒိၣ်ညါ, ဘၣ်မနုၤလဲၣ်, လၢအဝဲအတၢ်အိၣ်မူအိၣ်ဂဲၤဒီးအတၢ်ပာ်သူၣ်ပာ်သးတခါန့ၣ် ဆိးကဖီထီၣ်က့ၤ အလီၢ်အကျဲ အခူအဝ့ၢ်, အဃိဒီးတနံၤအံၤ ဖုယဲၢ်ဘိၣ်စ့ၢ်ကီး ဖဲကစၢ်ယွၤနာ်န့ၢ်အီၤအသိးန့ၣ် ဖဲအိၣ်မူသမျးဖိလၢပဘၣ်ထွဲဒီးအီၤန့ၣ် အဝဲစ့ၢ်ကီး တမ့ၢ်ပှၤကလီကလးတဂၤဘၣ်. အတၢ်ကွၢ်စိအတၢ်ကတဲာ်ကတီၤခဲအံၤခဲကိးတကးအဂီၢ် အိၣ်စ့ၢ်ကီးလီၤ. ပဝဲအီၤ ပတၢ်ကတဲာ်ကတီၤပသး ဆံးအါလဲၣ်. ယသကိးတဂၤ အဝဲစံၣ်တဲၤတဲလီၤဒ် အတၢ်စံၣ်တဲၤတဲလီၤမၤ recording သးမံသံန့ၣ် တၢ်ဝဲန့ၣ်အီၣ်လီၤနံၤသး တၢ်ဝဲန့ၣ်သးသံဂီၤန့ၣ် သးဟီတ့ၢ်သရၣ်လီၤ. ဆိုတော့ အဝဲ အတၢ်ကတဲာ်ကတီၤတခါ လီၤဘီလီၤမုၢ်, လၢခံယသကိးတဂၤတၢ်ဒီး ကိးယၤ သရၣ်စဲဧိၤသးဟဲအီၤ လဲၤကိးယၤလၢအဒဲးညါပျၢ်ယၤတလါတဖျၢၣ် မၤဒံးဃာ်လၢအဂီၢ်, သးဘီလၢ်သးဆူလၢသးထိၣ်သးဒွးမနုၤမနုၤ, တဘျီဘျီန့ၣ် သးမံကဲၣ်သးမံကျူန့ၣ် သးဝးနုာ်လၢ တလါဝဲညါဝဲဒီးသးမံလီၤ, သးမၤဖုးအသးတဘျီဃီ, တဘျီဃီနတၢ်တခါဒ်လဲၣ်ဒ်နုၤလဲၣ်, အဝဲတဲ တၢ်လၢပှၤကူၣ်ဘၣ်ကူၣ်သ့န့ၣ် အဝဲအတၢ်အိၣ်မူန့ၣ် အတၢ်စံၣ်တဲၤတဲလီၤလီၤ. အဃိဒီး ပှၤမၤတမၤကၣ်ဒံးန့ၣ် တဲဝဲဒၣ် သးတၢ်အိၣ်မူန့ၣ် မ့ၢ်သးတၢ်စံၣ်တဲၤတဲလီၤ. My life is my message. အဃိဒီးတနံၤအံၤ ဦးရဲဘို ပာ်တ့ၢ် အတၢ်စံၣ်တဲၤတဲလီၤလၢအဂီၢ်, နဲယၤပဝဲသ့ၣ်တဖၣ်အီၤ ပကပာ်တ့ၢ်ပတၢ်စံၣ်တဲၤတဲလီၤဒ်လဲၣ်. အဃိဒီးပာ်သူၣ်ပာ်သးလၢပတၢ်အိၣ်မူအဂီၢ်တက့ၢ်. မ်ပကဂံၢ်က့ၤ ပှၤကညီတဂၤအခီၣ်ထံးခီၣ်ဘိလၢ ကစၢ်ယွၤတ့လီၤအီၤန့ၣ် တၢ်သံန့ၣ် လ့ၤတက့ၤတအိၣ်ဘၣ်. ကစၢ်ယွၤတ့လီၤပှၤလၢပကသံအဂီၢ်တမ့ၢ်ဘၣ်. ကစၢ်ယွၤတ့လီၤပှၤလၢပကပၢၤဃာ်ယွၤအစုတၢ်ဘၣ်တ့တဖၣ်, ပစးထီၣ်သံမုၢ်နံၤဖဲလဲၣ်, ပထီဒါကစၢ်ယွၤ ပတဒိကနၣ်ကစၢ်ယွၤအကလုၢ်ကထါန့ၣ် ပစးသံလံ. ဒ်န့ၣ်အသိးပှၤခရံာ်ဖိတဂၤလၢအတတုၤလၢအတၢ်အိၣ်ဖှိၣ်တၢ်ဘါယွၤကၠိ အဆၢကတီၢ်မံယံၤန့ၣ် အနီၢ်သးအဝံအကလၤစးထီၣ်သံဖဲန့ၣ် လၢခံကလဲၤတၢ်ဘါအကၠိန့ၣ် ပျံၤလီၤဖုးလီၤတၢ်, အမဲာ်ဆှးလိၤလိၤ အသးကသူၣ်လိၤလိၤ, ပှၤဝဲန့ၣ်န့ၣ်, အဃိဒီး တနံၤအံၤ ကစၢ်ယွၤတ့လီၤပှၤကညီန့ၣ် ကမူလီၤထူလီၤယိာ်, ဒီးကမၤပှဲၤဟီၣ်ခိၣ်ဒီး ယွၤအခ့အစးကမ့ၢ်ပှၤပှဲၤတၢ်တဖၣ် သနာ်က့ဒီး ပှၤကညီလၢ တၢ်ဒဲးဘးဖိလၢညီညီဖိတခါန့ၣ် တုၤဒၣ်လၢပဘၣ်သံ အဆဲးသွဲၣ်ချံသးသ့ၣ်တဖၣ်န့ၣ် ဘၣ်သံပိာ်အခံဒီးဆါ, တၢ်ဝဲန့ၣ်မ့ၢ်မနုၤလဲၣ်, တၢ်တဒိကနၣ် တၢ်တဒိကနၣ်, ယဲဒုးဘိမုၢ်လဲၣ် တဲတဂၤယၤ ယဲအဲၣ်ဒိးသးလီလၢပှၤဘၣ်လီၤနီၤ, တအဲၣ်ဒိးသးလီပှၤသ့ဘၣ်, အဝဲတၢ်ကတိၤရှဲရှဲဖိလီၤ, ယအဲၣ်ဒိးသးလီလၢပှၤဘၣ်လီၤနီၤ, ယတအဲၣ်ဒိးသးလီပှၤသ့ဘၣ် ပှၤအသ့န့ၣ်ကဘၣ်အဂီၢ်နသိၣ်လိတညီ ပှၤအဘၣ်တဂၤန့ၣ် ကသ့အဂီၢ်န့ၣ် နသိၣ်လိညီ, တနံၤပဟဲထီၣ် ကျူရှင်တၢ်မၤလိ လၢပဝဲၢ်အူယဲဘိၣ်အိၣ်, မုၢ်တနံၤ ပကဘၣ်ဆူၣ်လီၤပခီၣ်ဒ်သိးအီၤခဲလၢာ်လီၤ. တချုးပဆူၣ်လီၤပခီၣ်န့ၣ် ပမုၢ်နံၤမုၢ်သီ ပတၢ်သ့ၣ်ညါလၢအိၣ်ဒီးပှၤန့ၣ် ပကအိၣ်မူဒ်လဲၣ်ဃီလဲၣ်, ပကကတဲာ်ကတီၤပသးဒ်လဲၣ်ဃီလဲၣ်, ပာ်သူၣ်ပာ်သးတက့ၢ်, ပာ်သူၣ်ပာ်သးတက့ၢ်. အဃိဒီး တနံၤအံၤ ပှၤကညီလၢကစၢ်ယွၤတ့လီၤအီၤလၢလီၤထူလီၤယိာ်အဂီၢ်အံၤန့ၣ် မ့ၢ်လၢတဒိကနၣ်ကစၢ်ယွၤအဃိ, လၢတၢ်တဒိကနၣ်အဘူးအလဲန့ၣ် တုၤဒၣ်လၢပဘၣ်အိၣ်ဒီးမဲာ်ထံမဲာ်နိ, ပဘၣ်ကိၢ်ပဘၣ်ဂီၤ, ပသ့ၣ်ညါစီဒီမုၢ်တနံၤပကဘၣ်သံန့ၣ်, ဘၣ်မနုၤပမံသဂၢၢ်တၢ်သံန့ၣ်, ပသးဘၣ်ဒိလဲၣ်. တၢ်သးဘၣ်ဒိန့ၣ်တမ့ၢ်တၢ်ဂံၢ်မိၢ်ပှၢ်ဘၣ်. သးလၢအသ့ၣ်နီၣ်ထီၣ်က့ၤလၢ ယတကတဲာ်ကတီၤယသးဘၣ်ဒံးဘၣ်န့ၣ် မံပၢၢ်လီၤန့ၣ် တၢ်ဝဲန့ၣ်ဃီၤဃီ, သးဘၣ်ဒိဃီ, အသွါတိၢ် ဃီၤဒ်သိးသးဘၣ်ဒိသံဒီး ယတသံနီတဘျီဘၣ်, အိၣ်ဒၣ်အဝဲဘၣ်သံလီၤ. ဒ်န့ၣ်သးမျိုးဒု တၢ်ဝဲအံၤကျဲတလိၤဘၣ်. အဃိဒီးဃီၤ သးဘၣ်ဒိ လၢတၢ်သ့ၣ်ညါလီၤက့ၤပသး လီၤတံၢ်လီၤဆဲး, ဒီးလၢသးဘၣ်ဒိဃီၤအလီၢ်ခံန့ၣ် တၢ်မ့ၢ်တၢ်တီကဘၣ်ပိာ်ထွဲထီၣ်လီၤတံၢ်လီၤဆဲး. စီၤပ့းတရူး ဃီၤသံသး, ကစၢ်ယွၤအတၢ်မၤလိာ် နကသမဲယါသၢဘျီ, သုစီၤအိၣ်အိၣ်ဒီးသမဲသၢဘျီပှဲၤလံ, တဘျီဃီၤသံသးလီၤ. ဃီၤသံသးဝံၤ စီၤပ့းတရူးအတၢ်အိၣ်မူန့ၣ် ဆီတလဲလီၤအသးတကီၢ်ခါ, အဃိဒီးပထူၣ်စုညါန့ၣ် အဖီလာ်အဘူးဃံထီ, မ့မ့ၢ်စီၤပ့းတရူးအထူၣ်စုညါန့ၣ် အဖီလာ်အဘူးဃံန့ၣ်ဖုၣ်, အဖီခိၣ်အဘီဃုန့ၣ်ထီ ဘၣ်မနုၤလဲၣ်, အဝဲ သ့ၣ်ဖျဲၣ်ထူၣ်စုညါန့ၣ် ဘၣ်တီၢ်လီၤသးဒ်ကစၢ်ခရံာ်န့ၣ် သးတကြၢးဘၣ်, တီၢ်လီၤသးအီထီလာ်, အခိၣ်အိၣ်လၢအဖီလာ်, အခီၣ်အိၣ်လၢအဖီခိၣ်, ပှၤန့ၣ်သတံပျီခဲန့ၣ် အဃိဒီးမုၢ်ဆါတနံၤညါ ပဝဲပှၤခရံာ်ဖိ ပသ့ၣ်ညါလၢတၢ်မူကစၢ်, ပကစၢ်ယွၤန့ၣ်မူဝဲ, ပှၤလၢအသံတဖၣ် သံလၢကစၢ်အပူၤ, သံလၢ တၢ်ပါရမံတၢ်စူၢ်တၢ်နာ်အလၢပှဲၤန့ၣ်, ကစၢ်ခရံာ်အၢၣ်လီၤအီလီၤ သံသၢသီဝံၤဂဲၤဆၢထၢၣ်အသိးန့ၣ်, ပှၤလၢအနာ်အီၤတဖၣ်န့ၣ် ကဒုးမူထီၣ်က့ၤလီၤ. အဃိဒီး တၢ်လၢပှၤကညီန့ၣ် တၢ်သးစၢ်လၢအိၣ်လၢပပူၤအီၤလီၤ. တၢ်သးတစၢ်လၢအိၣ်လၢပပူၤအီၤလီၤ. မ့ၢ်တၢ်မၤဟဲဟ့ၣ်ဝဲကျိၣ်စ့တမံၤ, ပနီၢ်ကစၢ်ဒၣ်ဝဲန့ၣ် ဆရာကြီးလီၤ. ပဘှီဂ့ၤလီၤပသးမး ပှၤဟဲဘှီဝဲပတကးအံၤ. အဃိဒီး ညါခီသခင်ကိုယ်တော်မှိုင်းန့ၣ် သူကွၢ်ဝဲအပျဲၢ်လၢ ဟ့ၣ် ကိုယ့်ပေါင်ကို လူများလှန်မထောင်းစေနဲ့. မ်ပှၤဟဲသူ တနံၤပစံးဒူၣ်လၢအစုနဲၣ်ထံတဂ့ၤ. ကိုယ့်ပေါင်ကို ကိုယ့်ဟာကိုယ်ထောင်းပါ. အပျဲၢ်အီၤန့ၣ် တမ့ၢ်သရၣ် ကိုယ့်ပေါင်ကို ကိုယ်လှန်ထောင်းတော့ လူများကိုယ့်ပေါင်လှန်ထောင်းတော့ အဲ့ဒီနှစ်ခုက ဘယ်လိုကွာလဲ. တဘျီဃီအဝဲတဲဒ် ဒီမှာငါပြမယ် လာခဲ့, ယကတဲနၤ, တလဲလီၤနခီၣ်နစံးဒူၣ်, အဝဲဟံးန့ၢ်လီၤ အစုနဲၣ်ထံတၢ်ဒီး ဒီမှာငါ့ပေါင်ငါထောင်းတာနော်. အဝဲ တိၢ်ဝဲအစံးဒူၣ်အီၤန့ၣ် အနီၢ်ကစၢ်ဒၣ်ဝဲစ့ၢ်ကီး ဖ့ဖ့မးမးဖိ, မင်းပေါင်ကို ငါထောင်းတယ်ဆိုရင်တော့ တဘျီဃီတဲတဘျီဃီ တိၢ်ဝဲ အစုနဲၣ်ထံန့ၣ် တိၢ်ဝဲစံးဒူၣ်တဘျီဝဲဒၣ်ကိးမိၢ်ကိးပၢ်, အဲ့တိုင်းပဲ လူဆိုတာ ကိုယ့်ကိုယ်ကို ဝေဖန် ကိုယ့်ကိုယ်ကို ဆုံးမ လူများအဆုံးအမ မခံနဲ့. အဃိဒီး ပာ်သူၣ်ပာ်သးလၢပတၢ်အိၣ်မူအဂ့ၤ, တနံၤအံၤ ဦးရဲဘို လူများအဆုံးအမ မခံတော့ဘူး. သခင်ခရစ်တော်ရဲ့ ဆုံးမခြင်းကို ခံယူဖို့ နိစ္စထာဝရအိမ်ကို ပြန်သွားပြီ. ခင်ဗျားတို့ ကျွန်တော်တို့ ဘယ်သူအဆုံးအမခံနေလဲ? မ့ၢ်တၢ်သိၣ်သီပှၤလဲၣ်. ပသိၣ်လီၤပသးကစီဒီဧါ, ပထံၣ်လီၤပသးကစီဒီဧါ. အဝဲန့ၣ်န့ၣ်တနံၤအံၤ တၢ်ဟ့ၣ်ပလီၢ်ပှၤလီၤ. ဒီပုၢ်ဝဲၢ်သးဘိလၢယွၤအဲၣ်အီၤသ့ၣ်ဧၢ, ပမ့ၢ်တဲပသ့ၣ်ခိၣ်ထဲန့ၣ် ယဟဲယီၢ်သုဟီၣ်ခိၣ်ဖိ, ယမုၢ်လၢ်လၢသုအိၣ်အဃိ ယတဲတမ့ၢ်, သ့ၣ်ခိၣ်ခဲလၢာ်ခဲဆ့န့ၣ် လၢကစၢ်ယွၤအဂီၢ်န့ၣ် ဖဲတသ့သ့န့ၣ် မၤကိးဂၤဒဲးလီၤ. ဝိုင်းလုံး ကချင်တပ်သား ခူစော် ကညီ လဲၤထီၣ်ပှၢ်ဖဲန့ၣ်, သ့ၣ်ခိၣ်တဆဲလၢအိၣ်လၢတီအူဒဲးန့ၣ် လဲၤစဲဖှိၣ်ထီၣ်သးဘှီထီၣ်တၢ်ဘါယွၤကၠိကဲလီၤတဖျၢၣ်, ဖဲတုၤတဘျီလၢ်လၢ်န့ၣ်, အဃိဒီးတုၤဒၣ်လဲာ် သ့ၣ်ခိၣ်ဒဲးန့ၣ် နမံပေါင်းန့ၣ် နဘၣ်ကွၢ်ပေါင်း ညိၣ်ခၣ်ထူ အကဆီသံ, အကဆီ ကစီၤဖါနံဟဲဆဲးဒီး ကစီၤမိၢ်သံ တဘျီဃီ, မုၢ်ဝါလီၤတဲ, သရၣ်လဲၤခူၣ်လီၤန့ၢ်ယကစီၤမိၢ်တဘျီ, မိၢ်ဘီစၢ်ယွၤ ယခူၣ်လီၤဘူးလၢ်ပှၤကညီန့ၣ်, တုၤသ့ၣ်ခိၣ်တဂၤအံၤန့ၣ်, အကဆီဒၣ်က့ၤန့ၣ်, မ့ၢ်ယလဲၤခူၣ်, ယတဲဒ်လဲၣ်ဃီလဲၣ် နတၢ်ကွၢ်စိအိၣ်မုာ် တမ့ၢ်ဝဲဟဲထိၣ်သ့ၣ်လၢန့ၣ် အိၣ်ထဲပယီၤပှၤသုးခိၣ်လီၤ. ဒီး ယအဲၣ်ဒိးလၢအဝဲသ့ၣ်သ့ၣ်ညါ ကန့ၢ်ဘၣ်သရၣ်တစဲးဖိဧါန့ၣ်, လဲၤခူၣ်လီၤန့ၢ်ယကစီၤမိၢ်တဘျီ, တဲတၢ်တခါအံၤတမျိုးတပါလီၤ. မ့ၢ်တဲလၢဖုသရၣ်မူလဲၣ်တၢ်ကတိၤန့ၣ်, ယခူၣ်လီၤဘူးလၢ်ပှၤကညီ, ကဆီမးယတခူၣ်လီၤဘူးန့ၣ်, ယတဲအိၣ်ကစု, ယကလဲၤဟံးန့ၢ်တၢ်ဂံၢ်တၢ်ဘါ, ယအိၣ်လီၤဖးဒီးအဝဲသ့ၣ်တဖၣ် ယလဲၤထီၣ်လၢကစၢၢ်တလူၢ်ဖီခိၣ်ဒီးယကွၢ်လီၤတၢ်အံၤ, ကစၢ်ဧၢ, တၢ်လၢပှၤသရၣ်သမါလၢအခူၣ်လီၤဆၣ်ဖိကီၢ်ဖိ, မ့ၢ်တအိၣ်ဘၣ်ဖုးလၢပျဲန့ၣ်, ယကမ့ၢ်ပှၤအပျုၢ်ဧါ, ယကမ့ၢ်ပှၤလီၤဆီဧါ, တခဲအံၤယကဘၣ်မၤအဆိကတၢၢ်လီၤ. အဃိဒီးဝံသးစူၤ, နဲၣ်လိယၤတဘျီ, ယကဘၣ်စံၣ်တဲၤတဲလီၤဒ်လဲၣ်. လၢယအိၣ်တဘျီဃီ ယဟဲစံၣ်လီၤတဘျီဃီ, ယလဲၤထဲးဘၣ်သ့ၣ်ဂံၢ်တခါဒီး, လၢကစၢ်အကပၤလဲၤတပျဲၢ် ဟဲလံးလီၤဒီးဝဲဘၣ် ယယီၢ်ဒ့ဖံအဃံ, ဒီးခးကနဲတဘျီဃီ အဒ် တသ့ဒိၣ်အဃိ, ယတၢ်ဆါမနုၤညါ, အိ လဲၤဖိထဲယဲဘၣ်ယၤဆါထဲညါန့ၣ်, ကဆီမိၢ်တဒုတသံတဆ့, ကဆီလၢဟဲဆဲးသံအီၤန့ၣ် ကဆီဖါတမဲဧါ, အမဲအိၣ်ဒၣ်တဘိလီၤမး, အဝဲအသးသမူတထွါလီၤတဆ့န့ၣ် ပှၤကထူၣ်အီၤနၤဧိၤ ကီၢ်န့ၣ်, မ့ၢ်တၢ်မၤလဲၣ်, တလဲၤမၤစၢၤအီၤ ယဒွးအီၤ ယဆိကမိၣ်ကိးကၠါန့ၣ် တခါတခါ, ဝံၤလၢဝံၤအီၤ, ကဆီသံန့ၣ်, ဆၣ်ဖိကီၢ်ဖိသံန့ၣ် မ့ၢ်တၢ်မၤဝဲတခူၣ်လီၤဘူးဒီး ကဲကစၢ်ယွၤဧၢ, ယဲဒုးယထဲလံာ်စီဆှံလံ, မ့ၢ်တလိၤဒီး ဝံသးစူၤမၤလိဘၣ်တတ့ၢ်, လၢန့ၣ် သ့ၣ်ခိၣ်အီၤန့ၣ် အဲၣ်ဒိးလၢ ယလဲၤခူၣ် အကဆီမိၢ်အဃိ, တဘျီဒီးယဟံးန့ၢ်လီၤ, ထါစံးထီၣ်ပတြၢၤ အယုၢ် 90 အဆၢဖိ 12, နဲၣ်လိပှၤဒ်ပဂုာ်က့ၤပမုၢ်နံၤ ပကအိၣ်ဒီးသးလၢပှဲၤ, ဖဲန့ၣ်ဝ့ၢ်ဒီးတဲအီၤ အရေးပိုင်န့ၣ်အီၤ သစ်တောဌာန န့ၣ် ပှၤဟဲဒိ တၢ်န့ၣ်န့ၣ်ဘၣ် သ့ၣ်တစ့းဒဲးစိဒီး ဖဲန့ၣ်န့ၣ် အစိုးရဝန်ထမ်းန့ၣ် အိၣ်အါကံလီၤနၤ ကအိၣ်လၢ 30 40 ညါ, ဒီး ပလဲၤခူၣ်လီၤကဆီန့ၣ် သဝီဖိလၢတဟဲဟဲအီၤလီၤ, ဟ့ ကရင်ဘုန်းကြီး စင်ကို ဟိုမှာ သင်္ဂြိုဟ်မြှုပ်နှံမယ်ဟဲ့, တခါမှမမြင်ဖူးဘူး သွားကြည့်ကြရအောင်, လၢအကပၤ ကၠ့ၣ်ဘ့ၣ် တဘျီဃီန့ၣ် ယိၤကမူၣ်ကပြဲး မနုၤမတၤဒဲးန့ၣ် ဟဲတဘျီဃီနၤဧၢ, ကဆီအသူပာ်ပှၤကညီစံၣ်စီၤဒီး, ယကွၢ်ပအီၤ သ့ၣ်ခိၣ်တဂၤ အကဆီသံတၢ်မး, မၤနံၤဝဲလၢပကလဲၤဘါယွၤအဃိ ဝဲအဲၣ်ဒိးကနၣ်တၢ်စံၣ်တဲၤတဲလီၤ, ပှၤပဟဲတဘျီဃီန့ၣ်, တၢ်လၢပှၤညါပှၤအါထဲညါန့ၣ် အဝဲစ့ၢ်ကီး အလၢအတၢ်ဖံးတၢ်မၤအနီၢ်ကစၢ်ဒၣ်ဝဲဆၣ်ဖိကီၢ်ဖိ, ပာ်လုၢ်ပာ်ပှ့ၤမနုၤဖိညါ, ဒီးယတဲလီၤ, ဒီမှာရှိနေတဲ့လူတွေ, ကျွန်တော်တို့ကို ကျွန်တော်တို့ ပေါ်ရောင်းရင် ပိုက်ဆံဘယ်လောက်ရမလဲ, သုကွၢ်ပမ့ၢ်ပိာ်ဆါလီၤပသး, ဒီဆင်တစ်ကောင်, ဒီဆင်မတစ်ကောင် အရေခွံပဲဆုပ်, အရေခွံပဲရောင်းရင် ဘယ်လောက်ရမလဲ, အသားရောင်းရင် ဘယ်လောက်ရမလဲ, တွက်ကြည့်တာ, လူက ကိုယ့်ကိုယ်ကို ဟုတ်ပြီထင်တယ်, တကယ်တမ်းကျတော့ ဆင်တစ်ပေါင်လောက်တောင်မှ တန်ဖိုးမရှိဘူး, မဝါဖောဝါတနေနေ, တသ့ၣ်နီၣ်ထီၣ် လၢ ဘုရားသုံးဆူ န့ၣ် တၢ်အိၣ်ဖှိၣ်သရၣ်မုၣ်အဖိမုၣ်ဖိန့ၣ် ကအိၣ်လၢဘုဒံးယဲၢ်န့ၣ်, ယလူၤထံယဲထီၣ်ကွၢ်ယညၣ်, ဟဲဖုလဲယၤ, ဖိသၣ်တဂၤအံၤ ဟဲဖုလဲယၤဒုး အတၢ်ကွၢ်စိအိၣ်မနုၤလဲၣ်, ဝဲဖုလဲယၤဝံၤဝံၤလၢကီၢ်အသးတနံၤန့ၣ် တ တဲယၤ ဖု, နၤအံၤဘၣ်, ပမ့ၢ်ဖီအီၣ်နၤကဘဲအါဒံလီၤ. ပှၤတဂၤ အတၢ်ဟဲဖူလဲၤယၤလၢအဲၣ်ဒိးဖီအီၣ်ယၤန့ၣ်, အဃိဒီး ပတၢ်ကွၢ်ဆိ, အဃိဒီးယတဲ, တနံၤအံၤ သ့ၣ်ခိၣ်ညိၣ်ဖးထူ အဲၣ်ဒိးလၢ ပကအိၣ်ဒီးသရၣ်, ငါ့အသက်တာ တိရစ္ဆာန် ဆင်တစ်ကောင်လောက် တန်ဖိုးမရှိဘူးဆိုတာ သိစေချင်လို့ ကျွန်တော့်စကားပြောခိုင်းတာ တရားဟောတာမဟုတ်ဘူး. အဃိဒီးပကမၤ ဒိၣ်ထီၣ်ပလုၢ်ပပှ့ၤ ကိုယ့်တန်ဖိုးကို မြှင့်တင်ကြရအောင်. ဘာနဲ့ မြှင့်တင်မလဲ? ဝစံကၣ် မနုၤလဲၣ်, တၢ်လၢဝစံကၣ်န့ၣ်မနုၤလဲၣ်, ထးခိၣ်တၢ်ကတိၤ, ထးခိၣ်တၢ်ကတိၤ, ပမ့ၢ်ပှၤခရံာ်ဖိ, ပကိးလီၤပသးလၢ ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်, ပထးခိၣ်တၢ်ကတိၤသ့ၣ်တဖၣ်န့ၣ် ပှၤလၢအနၢ်ဟူသ့ၣ်တဖၣ်အဂီၢ် န့ၢ်ဂံၢ်န့ၢ်ဘါကဆှီဒီး, ကဲဘျုးကဲဖှိၣ်ကဆှီဒီး, အန့ၣ်, အဃိဒီး တၢ်လၢထးခိၣ်တၢ်ကတိၤန့ၣ် မ့မ့ၢ်ဗုဒ္ဓဘာသာန့ၣ် တဲဝဲဒၣ်လၢ အဝဲန့ၣ်န့ၣ် သမ္မာဝါစာ, တၢ်လၢသမ္မာဝါစာန့ၣ် တၢ်စံးတၢ်ကတိၤလၢ ဘၣ်ထွဲဒီးထူကလုၢ်ယွၤကထါ, သမ္မာဝါစာ, လံာ်ခံတခါန့ၣ် ပိယဝါစာ, တၢ်ကတိၤလၢကတိၤထူန့ၢ်ပှၤသးဒီး လီၤအဲၣ်လီၤကွံ, အဝဲန့ၣ်တၢ်ကတိၤသၢဘီတဘီန့ၣ် သုပသိတဝါစာ, သုပန့ၣ် တၢ်ဃံတၢ်လၤ, သိတန့ၣ် အ့မျၢ်, တၢ်ဃံတၢ်လၤ မၤမုာ်မၤမံမၤခုၣ်ပှၤသး, တၢ်စံးတၢ်ကတိၤဒ်န့ၣ်တၢ်မံၤ, ပကတိၤမံသ့န့ၣ် ပှၤတဂၤန့ၣ်လၢအထးခိၣ်ဖိတခါဘျီ အလုၢ်အပှ့ၤထီၣ်အံၤ, အဝဲန့ၣ်န့ၣ်မနုၤလဲၣ်, ပမၤဒိၣ်လီၤပလုၢ်ပပှ့ၤ, အခဲအံၤပကဆဲးမူအီၤ ဆံးယံာ်လဲၣ်ပတဲတဘၣ် မဲာ်ကဲပှၤကထါတၢၢ်လၢ ဘိးဘၣ်သ့ၣ်ညါယၤ, ဦးရဲဘိုဒု မဲာ်ကဲ အပူၤတဲဝံၤ အဝဲအဂီၢ်တလိၣ်လၢအအိၣ်ဆိးဒီး လိၣ်လၢပဂီၢ် သနာ်က့နဃီသရၣ်လၢ ဦးရဲဘိုဝံၤ ခဲမုၢ်ဆ့ၣ် ခဲမုၢ်တဆ့ၣ်နကက့ၤဧါ, ဒ်န့ၣ်စ့ၢ်, ယဲယဟးလၢယက့ၤ ယလဲၤကနုၤနုၤ ကနုၤနုၤ, ယသိးကိးတဂၤထံၣ်ယတဲဒ်လဲၣ်, ဖဲနၤနမ့ၢ်သံလဲၤသံချ့ချ့ဘ့နၤ, ပကိးနကပံတဲဖိတၢ်ဖိ, တဲယၤလၢနမ့ၢ်သံသံချ့ချ့, ယလဲၤ တၢ်သးခုကစီၣ်တရီ ယဟးလၢဒ်န့ၣ်လီၤ, ကိးထံကိးထံလီၤ. ယဲက့ၤကဒါခိၣ်ဧါ အနပံတဲမးယအိၣ်တချုး, ပှၤတဲဝဲခုၣ်လီၤဝံၤ, အီ ဒ်န့ၣ်ကွၢ်, တၢ်ဒိ ပှၤကွဲးထါဒ်လဲၣ် ဘိးဘၣ်သ့ၣ်ညါယၤတဘီ, ယနံၣ်ယလါကထီထဲလဲၣ်. အဃိဒီးပစစ်ဆေးတန့ၢ်ဧိၤနီၤ, အဃိဒီး ပဘၣ်ဒွးခိၣ်ဒွးထံလၢ ပဘၣ်ကတဲာ်ကတီၤဆိဘၣ်ဆၢ, တၢ်လၢတၢ်သံန့ၣ်တမ့ၢ်ယွၤဟ့ၣ်ပှၤ, ပှၤကညီမၤဟံးန့ၢ်လၢအတၢ်, အကုသိုလ်တရား ဘုရားပေးတာမဟုတ်ဘူး, လူကိုယ်တိုင်လုပ်ယူတာ. အဃိဒီး ပာ်သူၣ်ပာ်သး အဃိဒီး ဘိသရၣ်မူလဲၣ်တဲ သနာ် လီၤထွံလၢပှၤနာ်န့ၢ်နၤအပူၤတဂ့ၤနီၤ. အဝဲတဲဒ်လဲၣ်ဃီလဲၣ်, လီၤထွံလၢပှၤနာ်န့ၢ်နၤ တဂ့ၤအပူၤတဂ့ၤနီၤ, ဘၣ်လီၤထွံလၢပှၤနာ်န့ၢ်နၤအပူၤတဂ့ၤလဲၣ်. လၢခံမးယက့ၤဆိကမိၣ်, သူတစ်ပါးယုံကြည်တဲ့အပေါ်မှာ အခွင့်ကောင်းမယူနဲ့တဲ့, အတၢ်ကတိၤဖိန့ၣ် လီၤထွံလၢ ပှၤနာ်န့ၢ်နၤအပူၤတဂ့ၤ. အဃိဒီး တနံၤအံၤ ပတၢ်အိၣ်မူအိၣ်ဂဲၤပူၤန့ၣ် ပကဘၣ်အိၣ်မူကတဲာ်ကတီၤပသးလီၤ. ပှၤလၢအိၣ်မူကတဲာ်ကတီၤပသး မ့ၢ်ဝံၤန့ၣ် ကစၢ်ယွၤဒုးတဒုးသံကွၢ်ဘၣ်. အခဲအံၤ ဦးရဲဘိုမံ, ဦးရဲဘိုတသံဧိၤ. အဝဲန့ၣ် တၢ်ဒိပကိးလၢမံလၢ ယ့ၣ်ၡူးအပူၤ တၢ်မံဂ့ၤ, ပဝဲဆၢထၢၣ်သမူထီၣ် ဒ်ခရံာ်မူထီၣ်အသိး, အဆၢကတီၢ်ကဘၣ် နၤယၤအီၤ တၢ်ဒဲးဘးအဘူးလၢန့ၣ်မ့ၢ်တၢ်သံလီၤ. တၢ်ဒဲးဘးပမၤပျီဧါ. မ့ၢ်ကပမၤဒိၣ်ထီၣ်ပလုၢ်ပပှ့ၤန့ၣ် တၢ်စံးတၢ်ကတိၤတကးအိၣ်နီၤ, လၢနီၢ်ခိနီၢ်ခီ, နီၢ်ခိနီၢ်ခီ, ပနီၢ်ခိနီၢ်ခီဝဲအံၤန့ၣ်, တၢ်အဂ့ၤအဂီၢ်, ပှၤလိၣ်ပှၤတၢ်မၤစၢၤအဂီၢ် ပမ့ၢ်လဲၤန့ၣ် အန့ၣ်ပာ်သူၣ်ပာ်သး, ယလဲၤအါစုအါဘျီသရၣ်သမါရဲန့ၣ် စဲးဖှိၣ်ထီၣ်အသးလၢ ဖိဝ့ၡဲၣ်အတၢ်အိၣ်ဖှိၣ် ဖဲန့ၣ်သရၣ်လဲၤလဲၤ ဒီးအဝဲပဟးတၢ်သးခုဒီးကျဲကပိာ်မံၤတိၤဒီးတဘျီ လဲၤလိာ်တဘျီ ဖဲန့ၣ်ပှၤလိၣ်ဘၣ်သရၣ်သမါအဆၢကတီၢ်, လူန့ၣ်သရၣ်သမါလၢစဲးဖှိၣ်ထီၣ်လၢဖိဝ့ၡဲၣ်လဲၤလဲၤ, လူန့ၣ်ပှၤလိၣ်ဘၣ်အနီၢ်ကီၢ် သရၣ်သမါတအိၣ်လၢၤ. ဖဲန့ၣ်ဆၢကတီၢ်န့ၣ် နလဲၤဒၣ်ယီၢ်ကိယီၢ်ကိဝါထံၣ်နၤတဘျီ ဟါ ကစၢ်ယွၤရှဲလီၤန့ၢ်ဝဲသရၣ်နၤဧၢ, ကစၢ်ယွၤရှဲလီၤ တဘျီဝါသးညါဝါထံၣ်နၤဝါသးခုဧါ. လၢလၢခီလၢ အိၣ်လၢဝ့ၢ်တကူၣ်သရၣ်သမါန့ၣ် တဲဧါ, လၢတီအူန့ၣ် နသ့ၣ်ညါသံၣ်ခီၣ်အိၣ်ဧါ. ယတဲ ယတသ့ၣ်ညါသံၣ်ခီၣ်ပှၤနီတဂၤဘၣ်. ပှၤမ့ၢ်သ့ၣ်ညါယၤယသ့ၣ်ညါ, ပှၤမ့ၢ်တသ့ၣ်ညါယၤယတသ့ၣ်ညါ, ဘၣ်မနုၤလဲၣ်. ပှၤလၢဟဲလၢ တီအူဒဲးန့ၣ် စ့ၢ်ကီးထဲထဲတၢ်မၤဘူၣ်, တီအူတဘ့ၣ်အအိၣ်ထဲသ့ၣ်ခိၣ်, သ့ၣ်ခိၣ်လၢအဒ့ၣ်ကမၣ်အိၣ်လၢအကီၢ်န့ၣ် မ့ၢ်ဘၣ်တထံၣ်, အဆၢကတီၢ်ဘၣ်ယဲ ယသဘီပာ် ဆၢကတီၢ်ဘၣ်ဘၣ်လၢ ပာ်လီၤ တၢ်ဘီဖိတၢ်ဘိ ဘၣ်ချုးခွဲးခွးကမဲာ်စံၣ်စိလၢအလိၤငါ, လူန့ၢ်အီၤန့ၣ် ပဒိၣ်အီၤန့ၣ် တဟ့ၣ်အဘူးအလဲနီတဘျီ, ပဒိၣ်ဝဲမ့ၢ်သံက့ၤလီၤ နွၤကၠၢ်နးနးလီၤ. ဘၣ်မနုၤလဲၣ်န့ၣ် မ့ၢ်တဟ့ၣ်ဘၣ်ဝဲဘူးဝဲလဲန့ၣ်, ယတဲဒ်န့ၣ်အဃိန့ၣ် ဗိုလ်မှူးတယောက်က ဆရာလည်း ဟဲ့ မင်းဗုဒ္ဓဘာသာထဲမှာရှိတယ်လေ, သူတစ်ပါးကိုယ့်အပေါ်မှာအကြွေးရှိ အဲ့ဒီလူထံမှာသွားပြီးတော့ နွားဖြစ်ရတယ်ဆို နိပတ်တော်ထဲမှာရှိတယ်လေ, လူများအကြွေးယူယူယူပြီးတော့ ပြန်မဆပ်တဲ့ကောင် သေသွားတော့ လူများနွားဖြစ်ရတာ, ယုံရင်မယုံရင် ကြိမ်လုံးကျတာပဲ, အဲ့ဒါရှိတယ်. အခုတော့ ဝဲတီအူသ့ၣ်ခိၣ်ဒဲးအဂီၢ်န့ၣ်ဒုး ပဒိၣ်မံသံန့ၣ် ကကဲလီၤဒ်သူနွားဆီဒီးဘၣ်ကိၢ်ဒံး, ယတဲသ့လၢဝဲန့ၣ်လီၤ. အဝဲတဲ ဆရာလည်း ဒဲကြီးပဲ ဟုတ်တယ်, ကျွန်တော်က ချဲသမားနဲ့ဆွေမျိုးတော်တယ်, ချဲထိုးပြီးဆို ဒဲပဲလိုချင်တယ်, ကျုပ်မလိုချင်ဘူး, တရားဟောရင်လည်း ကျွန်တော် ဒဲပဲပြောတယ်, ကျုပ်မပြောဘူး. အဃိဒီးပာ်သူၣ်ပာ်သးတဘျီ, အဃိဒီးပဘၣ်ကတဲာ်ကတီၤပသး, လီၤဆီဒၣ်တၢ်မနီၤကၣ်, တၢ်လၢသးတမံၤလၢအိၣ်လၢယ့ၣ်ၡူးခရံာ် ပသးဝဲအံၤ, သးဝဲန့ၣ် မ့ၢ်တၢ်မၤဖးဝဲတန့ၢ်, တၢ်ဒိပယီၤဖိတၢ်ကတိၤတဲမနုၤလဲၣ်, သစ်ကောက်ဝါကောက်တာပဲ မြင်ရတယ်, လူကောက်တာ မြင်ရသလား, မမြင်ရဘူး. အဃိဒီးပာ်သူၣ်ပာ်သး, ယသကိးမုၣ်သရၣ်မုၣ်တဂၤတဲဒ်, သးဖံန့ၣ်ဆိၣ်တၢ်ဆူၣ်ပသ့လီၤ. ပကွၢ်နၤ တနၣ်ရံၣ်တပှဲၤလီၤဒုး ပဆိၣ်နၤတဘျီဃီ ကွဲးစံးထီၣ်. အဃိန့ၣ် တၢ်သးညါသးဖံတဂၤမ့ၢ်သံန့ၣ် ဝဲန့ၣ်ကအုၣ်သံကျၣ်သံမနုၤနၤ, ခံသီသၢသီတၢ်မၤတခီၣ်ဘၣ်. မ့မ့ၢ်သးဖုအီၤန့ၣ် တၢ်အိၣ်ဖှိၣ်သရၣ်န့ၣ်, တၢ်အိၣ်ဖှိၣ်သရၣ်တၢ်ဒီးန့ၣ် ဂ့ၤလၢတတဲ, တဂ့ၤလၢတတဲ, တဘျီပှဲၤဒံးဃာ်အထးခိၣ်ဘၣ်. အိ သးဆိကမိၣ်သးဖုတဂၤမ့ၢ်သံန့ၣ် ဒုးတနဲအူဧိၤ, လၢခံအနီၢ်ကီၢ်အစ့ၣ် သံယၤဒီးန့ၣ် ဖံတဂၤသံဝါပၢ်သၢသီန့ၣ် ဖံလၢအဆိၣ်တၢ်ဆူၣ်တဂၤန့ၣ် တနဲအူဧိၤ. ဖုသရၣ်ပာ်စုတဂၤလၢပှဲၤဒံးဂၤအထးခိၣ်လၢတဆိၣ်တၢ်တဂၤန့ၣ် သံတဘျီဃီခံသီမးတခီၣ်နဲအူပသ့ဘၣ်. အဃိဒီးယအဲၣ်ဒိးတဲမနုၤလဲၣ်, တၢ်လၢဖံတဂၤန့ၣ် တၢ်လၢအိၣ်လၢအလဲပူၤန့ၣ် တဂ့ၤတဘၣ်လဲၣ်န့ၣ် ထူၣ်လီၤခဲ. မ့မ့ၢ်ဖုတဂၤန့ၣ်န့ၣ် ဂ့ၤလၢတတဲ, တဂ့ၤလၢတဲ, ယူၢ်လီၤလၢအလဲၤနီတကွံကွံ, ဆိဒီး ဝဲန့ၣ်အဆၢကတီၢ်ပာ်ဒီးကၣ်န့ၣ်ထွးလီၤန့ၣ်, ဆိဒီးပာ်သူၣ်ပာ်သးလၢပတၢ်အိၣ်မူ, အဃိဒီးဒီပုၢ်ဝဲၢ်သးဘိလၢယွၤအဲၣ်အီၤသ့ၣ်ဧၢ, ပကမၤဒိၣ်ထီၣ်ပလုၢ်ပပှ့ၤ အဃိန့ၣ် ပဟဲဟံးန့ၢ်တၢ်ဂံၢ်တၢ်ဘါလၢအူယဲၢ်ဘိၣ်အိၣ်, ယဲယဆၢကတီၢ်လဲၤလံယက့ၤလံ, သုဝဲန့ၣ်ဒ်ပှၤကွဲးထါတဂၤအသိးန့ၣ် ယဆၢကတီၢ်ကလဲၤစံးအါလဲၣ် ယွၤဧၢ ဘိးဘၣ်သ့ၣ်ညါယၤတဘျီ, ဆၢကတီၢ်တအိၣ်လၢပစုအဃိန့ၣ် ကတဲာ်ကတီၤပာ်စၢၤပသး.